ယွၤအဘျုးဖှိၣ်ဒိၣ်မးလၢပချုးန့ၢ်ဝဲဒၣ် လံာ်တၢ်ဘူၣ်တၢ်ဘါဒ်သိးအံၤ, ဒီးမ့ၢ်ကစၢ်ယွၤအတၢ်ဆိၣ်ဂ့ၤ လၢပကဘၣ်ဟ့ၣ်ဂံၢ်ဘါလိာ်သကိးသးလၢကစၢ်ယွၤအကလုၢ်ကထါအသိး, တဟါညါအံၤန့ၣ်န့ၣ်ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်ခီဖျိလၢ ဒ့မုၣ်ဒါလီၤ. အဝဲပတဲလၢဟံၣ်ဖိဃီဖိ ကဘၣ်ဟံးန့ၢ်တၢ်ဆၢကတီၢ်လီၤန့ၣ် အဝဲကွၢ်ဒီးယမဲာ်တဲကဘၣ်လီၤနၤလီၤ. ဒီးယတတဲတၢ်နီတမံၤဘၣ်. ဘၣ်ဆၣ်သနာ်က့ဒီး ယအိၣ်ကတဲာ်ကတီၤအသးလၢမဟါကအိၣ်ဘှံးနံၤဂီၤခီန့ၣ်န့ၣ်ဒီး ယကဘၣ်လဲၤဆှၢတၢ်ဘါလၢပကူဝ့ၢ်တၢ်အိၣ်ဖှိၣ်, ပကူတၢ်အိၣ်ဖှိၣ်အဃိန့ၣ်ဒီး ယကတဲာ်ကတီၤသးဝံၤလံ ဒီးအဝဲတဲယၤဒီးယဘၣ်ဃုကဒီးလံာ်. ဘၣ်ဆၣ်သနာ်က့ဒီးယဆိကမိၣ်ထီၣ်က့ၤလံာ်တၢ်ဘါန့ၣ်န့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ တဲနၢ်ပၢၢ်ပှၤ ဒုးသ့ၣ်ညါပှၤလံာ်တၢ်အခီပညီန့ၣ်မ့ၢ်တၢ်မနုၤလဲၣ်နီၤ. ဒီးတဘျီန့ၣ်န့ၣ်ဒီး ဖါတံၢ်တဂၤသံကွၢ်ယၤ တၢ်လၢလံာ်တၢ်ဘါန့ၣ် ပမံတမၤန့ၢ်န့ၣ်တသ့ဧါဒီး ဘျီယတဲအီၤဒ်တၢ် ခရံာ်အိၣ်ဖျဲၣ်ကဘၣ်န့ၣ် ပဘၣ်ခိးသဂၢၢ်ဝဲဒၣ် ကစၢ်ခရံာ်အတၢ်ဖျဲၣ်ဆၢက့ၤဒီးပမၤပသ့း Sweet December န့ၣ် ပကသဂၢၢ်ပသ့အီၤတဘျီဃီန့ၣ် ဟံၣ်ကိးပျဲၢ်ဒဲးန့ၣ်န့ၣ် မၤအီၣ်ကိၣ်မၤအီၣ်နီ ခိးတဲသးခိးသဂၢၢ်ကစၢ်ခရံာ်အတၢ်ဖျဲၣ်ဆၢက့ၤ တဘျီဃီန့ၣ် သူၣ်ဖှံသးညီတုၤလၢဖးဖီမုၢ်တကွၢ်မုၢ်နီၤ သူၣ်ဖှံသးညီ ဒီးခီမ့ၢ်န့ၣ် ခရံာ်အိၣ်ဖျဲၣ် ခီမ့ၢ်န့ၣ်န့ၣ် ခရံာ်အိၣ်ဖျဲၣ်တဘျီညါအံၤလၢအဝဲသ့ၣ်တဖၣ်အဂီၢ်န့ၣ်န့ၣ်မ့ၢ် တၢ်သူၣ်ခုသးခု လၢနီၢ်ခိ လၢကဘၣ်ခိးသဂၢၢ်ဝဲဒၣ်ကစၢ်ခရံာ်အတၢ်ဖျဲၣ်ဆၢက့ၤဒီးသူၣ်ခုသးခုသကိးဝဲဒၣ်လီၤ. အဃိန့ၣ်န့ၣ်ဒီးလၢ မ့မ့ၢ်လၢ ပလံာ်တၢ်ဘါဒ်သိးအံၤန့ၣ်န့ၣ်ဒီး ပနာ်လၢအဝဲန့ၣ်မ့ၢ်ဝဲဒၣ် တၢ်ခိးသဂၢၢ်ဝဲဒၣ် ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤ ဒီးပသ့ၣ်ညါစ့ၢ်ကီးလၢ အသီ 40 ကတီၢ်န့ၣ်န့ၣ်ဒီး ပကစၢ်ခရံာ်နီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢဘၣ်ကတဲာ်ကတီၤသး လၢဘၣ်လဲၤခီဖျိကွၢ်ဆၢၣ်မဲာ် ဘၣ်လဲၤခီဖျိတူၢ်တၢ် တူၢ်တၢ်လၢအတၢ်ဖှီၣ်သ့ၣ်တဖၣ်န့ၣ်န့ၣ်ဒီး မ့ၢ်ဒၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. ဒီးလၢလံာ်တၢ်ဘါအခီၣ်ထံးတသီန့ၣ်န့ၣ်ဒီး ပသရၣ်မုၣ်ဒိၣ် ပသရၣ်မုၣ် အနီၢ်ကစၢ်ဒၣ်ဝဲ ပသရၣ်မုၣ် သးမုၣ်ဆိအနီၢ်ကစၢ်ဒၣ်ဝဲ ဆှၢတၢ်ဘါ ဒီးဒုးသ့ၣ်ညါပှၤ ဒုးနၢ်ဟူပှၤ ပကစၢ်ခရံာ်အတၢ်တူၢ်တၢ်လၢအတၢ်ဖှီၣ်အကျဲသ့ၣ်တဖၣ် ဒီးယကနၣ်န့ၣ်န့ၣ်ဒီး ယသးန့ၣ်န့ၣ် ယမၤန့ၢ်သးအတၢ်ဂံၢ်တၢ်ဘါ ဒီးတဘျီဃီန့ၣ်မၤသးဒီးယတူၢ်ဘၣ်တၢ် ဘၣ်မနုၤန့ၣ် တဘျီန့ၣ်န့ၣ်ဒီးဖဲ ယလဲၤမၤတၢ်သးခုကစီၣ်လၢ ယဒွဲကီ ယဒွဲကီအဆၢကတီၢ်တဘျီန့ၣ်န့ၣ်ဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်ကလုာ်ကလုာ်လၢပဘၣ်ကွၢ်ဆၢၣ်မဲာ် ပဘၣ်လဲၤခီဖျိအီၤအိၣ်ဒီးတၢ်မဲာ်ထံမဲာ်နိလီၤ. ဖဲန့ၣ်န့ၣ်ဒီးသရၣ်မုၣ်အဝဲ ဆှၢတၢ်ဘါ ဆှၢတၢ်ဘါဒီး တဲဝဲဒၣ်ကစၢ်ခရံာ်အတၢ်တူၢ်တၢ် နးတၢ်ဖှီၣ်တမံၤဘၣ်တမံၤဝံၤဘျီန့ၣ်န့ၣ် ယဆ့ၣ်နီၤလၢယလီၢ်န့ၣ်န့ၣ်ဒီး ယမဲာ်ထံသ့ၣ်တဖၣ်န့ၣ်လီၤ မၤသးဒီး ကစၢ်ခရံာ်တူၢ်တၢ်န့ၣ်န့ၣ်ဒီး လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤမ့ၢ်နီၤ, ယသးဘၣ်ဒိဒီးယမဲာ်ထံန့ၣ်လီၤပသ့ၣ်န့ၣ်န့ၣ်ဒီး ယပၢၤက့ၤယသူၣ်ယသးတန့ၢ်လၢၤဘၣ်. ဒီးယမၤန့ၢ်က့ၤတၢ်ဂံၢ်တၢ်ဘါ, အဃိန့ၣ်န့ၣ် တဟါညါအံၤန့ၣ်န့ၣ်ဒီး တၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လီၤ. ဘၣ်မနုၤလဲၣ်န့ၣ်န့ၣ်ဒီး ဖဲယအိၣ်လၢယဒွဲကီတၢ်မၤလီၢ်န့ၣ်န့ၣ်ဒီး ယဘါထုကဖၣ် ယဒုးတၢ်အီၣ်ဘါထုကဖၣ်, ဘၣ်မနုၤလဲၣ်န့ၣ်န့ၣ် ပတၢ်တိာ်ပတၢ်မုၢ်လၢ်န့ၣ်မ့ၢ်ဒၣ်လၢ ပကမၤန့ၢ်သးသမူသ့ၣ်တဖၣ်ဒီးဆှၢက့ၤအီၤဆူခရံာ်အအိၣ်လီၤ. သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အိၣ်ဒံးဝဲဒၣ်အါမး လၢတထံၣ်ခရံာ် ဒီးတတူၢ်လိာ်စူၢ်က့ၤနာ်က့ၤဒ်ခရံာ်သ့ၣ်တဖၣ် အဃိန့ၣ်န့ၣ်ဒီး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်ဒီး ပအိၣ်ဒီးပမူပဒါဖးဒိၣ်ဒံး လၢပကဘၣ်ဆှၢက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဆူခရံာ်အအိၣ်န့ၣ်လီၤ. ပတဘၣ်အိၣ်မံခ့မံသပ့ၤဘၣ်, ပတဘၣ်အိၣ်ကၢၣ်အိၣ်ကျူဘၣ်, ပဘၣ်ဆိကမိၣ်ထီၣ်က့ၤ ပကဲထီၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး ပအိၣ်ဒံးဒီးပမူပဒါသ့ၣ်တဖၣ်အါမး. အဃိန့ၣ်န့ၣ်ဒီး ယဆၢမုၢ်လၢ်လၢ မိၢ်ပၢ်ဒီပုၢ်ဒီဝဲၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အံၤန့ၣ်န့ၣ်ဒီး ပသုတအိၣ်မံခ့မံသပ့ၤတဂ့ၤ, ပအိၣ်ဒံးဒီးပမူပဒါ လၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အိၣ်ဒံးဝဲဒၣ်အါမး လၢတတူၢ်လိာ်စူၢ်က့ၤနာ်က့ၤခရံာ် အဝဲန့ၣ်န့ၣ်မ့ၢ်ကစၢ်ခရံာ်အစုတၢ်ဘၣ်တ့, ကစၢ်ယွၤအစုတၢ်ဘၣ်တ့ လၢပကစၢ်ခရံာ်ပာ်လုၢ်ပာ်ပှ့ၤဝဲဒၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒ်သိးသုတတုၤဆူတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ်ဒီး မ့ၢ်ပဝဲနၤယၤပမူပဒါလီၤ. ယဘါထုကဖၣ်ဒုၣ်တၢ်အီၣ်ဒီး လၢ flag ဟီၣ်ဖီၣ်ဃုာ်ဒ်န့ၣ်န့ၣ်ဒီး ယဘံၣ်လီၤယမဲာ်တဘျီဃီန့ၣ်န့ၣ် ယထံၣ်လၢကစၢ်ခရံာ်န့ၣ်အိၣ်လၢထူၣ်စုညါအလိၤ တဘျီဃီန့ၣ် ယကွၢ်ထီၣ်တၢ်လီၤ. ယဘါထုကဖၣ်အယံၤန့ၣ်န့ၣ် ယတဲဘၣ်ကစၢ်ယွၤလၢယတၢ်တူၢ်ဘၣ်ခီၣ်ဘၣ်တခါတခါ ဖဲန့ၣ်န့ၣ်ဒီး ယကွၢ်ထီၣ်တဘျီဒီး ယတထံၣ်တၢ်နီတမံၤဘၣ်. ယဘံၣ်လီၤကဒီးယမဲာ်န့ၣ် ယထံၣ်ကဒီးလၢထူၣ်စုညါအလိၤန့ၣ် ကစၢ်ခရံာ်န့ၣ်တူၢ်တၢ်. ဖဲန့ၣ်န့ၣ် အဝဲတဲတၢ်ဒ်အံၤဒီး တၢ်လၢနတူၢ်တဖၣ်န့ၣ် ယတူၢ်တ့ၢ်လံနီၤ. အဝဲကတိၤတၢ်ဒီးယၤတဘျီဃီန့ၣ်န့ၣ် ယသးဘၣ်ဒိအီၤ, ယၤန့ၣ် ယမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤတဂၤလီၤ. အဃိန့ၣ်ဒီး ဒ်ယအိၣ်ဒီးယတၢ်တိာ် ယတၢ်မုၢ်လၢ် လၢယကမၤန့ၢ်သးသမူလုၢ်ဒိၣ်ပှ့ၤဒိၣ်တဖၣ်, ဒီးဆၢက့ၤအီၤဆူခရံာ်အဃိန့ၣ်ဒီး ယကဘၣ်ဟ့ၣ်လီၤပာ်စီဆှံအါထီၣ်ယသးလီၤ. ဒီးဖဲန့ၣ်န့ၣ် ယသ့ၣ်ညါလၢ ကစၢ်ယွၤန့ၣ် ဒုးမူထီၣ်ဂဲၤထီၣ်တၢ်သးခုကစီၣ်တၢ်ဖံးတၢ်မၤလၢတၢ်မၢလီၤ, ဒီးယသ့ၣ်ညါလၢ ပှၤသုးခိၣ်ဖိသ့ၣ်တဖၣ်န့ၣ် ဒိးစူၣ်ဒိးဘျၢအသးလၢထံ, ဒီးယက့ၤတုၤလၢအီမ့ၣ်စူၤတၢ်မၤလီၤစ့ၢ်ကီးဒ်န့ၣ်လီၤ. ဖဲန့ၣ်ခါန့ၣ်န့ၣ်ဒီး ပှၤသုးခိၣ်ဖိအါဒံး ပှၤစူၢ်က့ၤနာ်က့ၤခရံာ်န့ၣ် တအိၣ်ကဲဆီဒံးဘၣ်. ဘၣ်ဆၣ်သနာ်က့ဒီး ယဘါထုကဖၣ်, ဖဲန့ၣ်န့ၣ် ယဟ့ၣ်ဃာ်မူဒါလၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တဒူၣ်ဘၣ်တဒူၣ် လၢကမၤတၢ်သးခုကစီၣ်ခီဖျိတၢ်ထုကဖၣ်, ယတဲနဲနၤတဂၤန့ၣ် နဟံၣ်ဖိဃီဖိဒူၣ်ဖိထၢဖိတဒိးစူၣ်ဒိးဘျၢအသးလၢထံဘၣ်အဃိန့ၣ်ဒီး ကိးမုၢ်နံၤဒဲး ကိးဘျီဒဲး ဖဲနဘါထုကဖၣ်န့ၣ် ကိးထီၣ်အမံၤဒီးဘါထုကဖၣ်, ယဟ့ၣ်ဃာ်ဟံၣ်ဖိဃီဖိတဖၣ်မူဒါ တဒူၣ်ဘၣ်တဒူၣ်တဂၤဘၣ်တဂၤ လၢကသ့ၣ်နီၣ်ဘါထုကဖၣ်လၢဟံၣ်ဖိဃီဖိလၢအိၣ်ဒံးဝဲဒၣ် လၢတစူၢ်က့ၤနာ်က့ၤခရံာ်သ့ၣ်တဖၣ်, ဒီးတဘျီဃီန့ၣ်ဒီး ပဟးဒီးရ့လိာ်မုာ်သကိးသးဘူၣ်သကိးဘါသကိးယွၤ, ပမၤတၢ်သးခုကစီၣ်လၢသုးခိၣ်ဖိအကျါန့ၣ်န့ၣ်ဒီး ပတၢ်ဒ်ပတၢ်တိာ်ပတၢ်မုၢ်လၢ် လၢပကမၤန့ၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်န့ၣ်ဒီး ပဘၣ်ကျဲးစၢးပာ်စီဆှံပသးဒီးဟ့ၣ်လီၤပသးလီၤ. တၢ်ကီတၢ်ခဲအိၣ်တၢ်ကွၢ်ဆၢၣ်မဲာ်အိၣ်ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါလၢ ခဲအံၤန့ၣ် ကစၢ်ယွၤဒုးမူထီၣ်ဂဲၤထီၣ်တၢ်သးခုကစီၣ်တၢ်ဖံးတၢ်မၤအဃိဒီး ထံမူလူၤတၢ်မၢလီၤန့ၣ် ကဲထီၣ်ဝဲဒၣ်တၢ်အိၣ်ဖှိၣ်, ဒီးဒ်န့ၣ်အသိး အီမ့ၣ်စူၤတၢ်မၢလီၤစ့ၢ်ကီးကဲထီၣ်တၢ်အိၣ်ဖှိၣ်လီၤ. အဃိဒီး တဟါညါအံၤန့ၣ်န့ၣ် တၢ်လၢယအဲၣ်ဒိးမၤလိအဆိကတၢၢ်န့ၣ်န့ၣ်မ့ၢ်ဒၣ် ကစၢ်ခရံာ်အိၣ်လၢထူၣ်စုညါအလိၤ အိၣ်စ့ၢ်ကီးဒီးအတၢ်ကတိၤဖိနွံဘီ လၢပသရၣ်မုၣ်တဲတ့ၢ်လံဝဲ, ဒီးဒ်န့ၣ်အသိးန့ၣ် လၢအပူၤကွံာ်န့ၣ်န့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲစ့ၢ်ကီးန့ၣ်န့ၣ်ဒီး တဲဘၣ်ပှၤလံာ်တၢ်တၢ်ဘူၣ်တၢ်ဘါအတၢ် ခီပညီအတၢ်ပညိၣ်သ့ၣ်တဖၣ် ဒီးဒ်န့ၣ်အသိး ပကစၢ်ခရံာ် ဒုၣ်တၢ်အီၣ်ဘါထုကဖၣ်သၢသီ ဒီးဘၣ်လဲၤခီဖျိကွၢ်ဆၢၣ်မဲာ်မုၣ်ကီၤလံၢ်တၢ်လ့ပစီ ဒီးယဲယၤန့ၣ် တဟါညါအံၤန့ၣ် ယအဲၣ်ဒိးပာ်ဖျါထီၣ်တချုးလၢယလဲၤလၢ တၢ်ဟ့ၣ်ဂံၢ်ဘါယွၤကလုၢ်ကထါဒံးဘၣ်ဒီး ယအဲၣ်ဒိးပာ်ဖျါထီၣ်ဝဲဒၣ် ပကစၢ်ခရံာ်လၢထူၣ်စုညါအလိၤ အတၢ်ကတိၤနွံထံၣ်န့ၣ်လီၤ. ဖဲလံာ်လူၤကၣ်အဆၢဒိၣ်23 အဆၢဖိ 34 န့ၣ်န့ၣ် စံးဝဲဒၣ်, ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်ဒီး ပှၤဖးဝဲသတးဒီးနီၤဖးအကူအသိးအဆၢလီၤ. ကစၢ်ခရံာ်အတၢ်ကတိၤနွံထံၣ်လၢ ထူၣ်စုညါအလိၤ တၢတဘီန့ၣ် အဝဲအံၤ ဖျါဝဲဒၣ်ဖဲ လံာ်လူၤကၣ်အဆၢဒိၣ်23 အဆၢဖိ 34 ဘၣ်မနုၤန့ၣ်န့ၣ်ဒီး ပှၤမၤကမၣ်ထံကီၢ်အတၢ်သိၣ်တၢ်သီခံဂၤန့ၣ်န့ၣ် ဒ်သိးတၢ်ကမၤသံအီၤဃုာ်ဒီးခရံာ်န့ၣ်န့ၣ်ဒီး ဖဲအဝဲသ့ၣ်လဲၤတုၤလၢကီၢ်လၤကီၢ်သးန့ၣ်န့ၣ် ကီၢ်လၤကီၢ်သးန့ၣ်န့ၣ် အခီပညီန့ၣ်မ့ၢ်ဝဲဒၣ် ခိၣ်သၣ်ဃံ တၢ်ခိၣ်ဃံ တၢ်ခိၣ်ဃံန့ၣ်လီၤ. အဝဲန့ၣ်ဘၣ်တၢ်ပျၢ်ထီဃုာ်အီၤဒီးယ့ၣ်ၡူး လၢအစုထွဲတဂၤဒီးလၢအစုစ့ၣ်တဂၤန့ၣ်လီၤ. ကစၢ်ယ့ၣ်ၡူးစံးဝဲဒၣ်, ပျၢ်အဝဲသ့ၣ်အတၢ်ကမၣ်တက့ၢ်. အဝဲသ့ၣ်မၤတၢ်န့ၣ် တသ့ၣ်ညါဘၣ်ဝဲဘၣ်. တၢ်ကမၣ်ဖဲန့ၣ်န့ၣ်ဒီး ပာ်ဖျါထီၣ်ဝဲဒၣ် တၢ်ဒဲးဘးဖဲန့ၣ် အခီပညီလၢခ့ခါကျိာ်န့ၣ် ပာ်ဖျါဝဲဒၣ်လၢ တၢ်ကမၣ်ပေါ့နော်, မၤဝဲဒၣ်တၢ်ကမၣ်နီၤ. ဒီးခံထံၣ်တထံၣ်န့ၣ်န့ၣ်မ့ၢ်ဝဲဒၣ် ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူၣ်အပူၤလီၤ. ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ်23 အဆၢဖိ 43 န့ၣ်လီၤ. ပှၤအၢပှၤသီခံဂၤအံၤန့ၣ်န့ၣ်ဒီး မ့ၢ်ပှၤတၢ်ဒဲးဘးဖိ ဒီးမ့ၢ်ပှၤမၤကမၣ်တၢ်ဖိဒ်သိးသိးလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤထဲတဂၤဧိၤန့ၣ်လီၤ. ဘၣ်မနုၤလဲၣ်န့ၣ်ဒီး ပှၤမၤတၢ်ကမၣ်လၢအဘၣ်တၢ်ပျၢ်ထီအီၤ, ဒီးယ့ၣ်ၡူးတဂၤကတိၤဒုၣ်ဒွဲၣ်အီၤ, ဒီးစံးဝဲဒၣ်, နတမ့ၢ်ခရံာ်ဘၣ်ဧါ, အုၣ်က့ၤခီၣ်က့ၤလီၤနသးဒီး, အုၣ်က့ၤခီၣ်က့ၤလီၤနသးဒၣ်နဲဒီးပှၤတက့ၢ်. ဖဲန့ၣ်န့ၣ်ဒီး ပှၤလၢအမၤကမၣ်တၢ် အဂၤတဂၤန့ၣ်န့ၣ် ဒူအလိၤ, ဒီးတဲဒၣ်ဒ် နတပျံၤဘၣ်ကစၢ်ယွၤဘၣ် နအိၣ်လၢတၢ်စံၣ်ညီၣ်တမံၤဃီအဖီလာ်လီၤ. ပဝဲန့ၣ်န့ၣ် ပတူၢ်ဘၣ်တၢ်န့ၣ်န့ၣ်ဒီး ပကြၢးဝဲဘၣ်ဝဲ, ဒီးပှၤလီၤ. ဘၣ်မနုၤန့ၣ် ပမ့ၢ်ပှၤမၤကမၣ်တၢ်လီၤ. မ့မ့ၢ်အဝဲန့ၣ်န့ၣ်ဒီး တမၤကမၣ်တၢ်နီတမံၤဘၣ်. ဖဲန့ၣ်န့ၣ် အဝဲ တဲဘၣ်ဝဲဒၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီးသ့ၣ်နီၣ်ထီၣ်က့ၤယၤတက့ၢ်. ဖဲန့ၣ်ယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤလီၤ. အဝဲအံၤ ကစၢ်ခရံာ်အတၢ်ကတိၤ လၢထူၣ်စုညါအလိၤ ခံဘီတဘီန့ၣ်လီၤ. ဒီးသၢဘီတဘီန့ၣ်န့ၣ် ပိာ်မုၣ်ဧၢ, ကွၢ်ကွၢ်နဖိခွါလီၤ. ကွၢ်ကွၢ်နမိၢ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 19 အဆၢဖိ 26 ဒီး 27 န့ၣ်လီၤ. အဝဲကစၢ်ခရံာ်ပာ်ဖျါထီၣ်ဝဲဒၣ်အတၢ်အဲၣ်စ့ၢ်ကီးန့ၣ်လီၤ. ပှၤလၢအအိၣ်ဆၢထၢၣ်ဘူးဒီးကစၢ်ယ့ၣ်ၡူးအထူၣ်စုညါန့ၣ် မ့ၢ်ဝဲဒၣ်ယ့ၣ်ၡူးအမိၢ်, ဒီးအမိၢ်အဒီပုၢ်ဝဲၢ်, အဒီပုၢ်ဝဲၢ်မုၣ်, ဒီပုၢ်ဝဲၢ်မုၣ်သ့ၣ်တဖၣ်, ဒီးဒ်န့ၣ်အသိးစီၤကျ့ၤအီပၤအမါ နီၢ်မၤရံဒီး ပှၤမၤကဒါလ့ၣ်မုၣ် နီၢ်မၤရံလီၤ. ဖဲန့ၣ်န့ၣ် ယ့ၣ်ၡူးထံၣ်ဘၣ်ဝဲဒၣ် အမိၢ်ဒီး အပျဲၢ်အဘီၣ်လၢအအဲၣ်ဝဲတဂၤဆၢထၢၣ်ဒီးအဝဲစံးဘၣ်အမိၢ်, ပိာ်မုၣ်ဧၢ, အဝဲမ့ၢ်နဖိခွါလီၤ. ဒီးစံးဝဲဒၣ် အပျဲၢ်န့ၣ် တဲဘၣ်ဝဲဒၣ်အပျဲၢ်န့ၣ် အဝဲအံၤမ့ၢ်နမိၢ်လီၤ. အိၣ်လၢထူၣ်စုညါအလိၤ ပာ်ဖျါထီၣ်ဝဲဒၣ်အတၢ်အဲၣ်, အတၢ်ဘၣ်ထွဲ ဒီး အတၢ်ဘၣ်ထွဲဒီးမိၢ်ဒီးဖိသ့ၣ်တဖၣ်, ဒီးဖဲန့ၣ်န့ၣ်စ့ၢ်ဒီးဖဲန့ၣ်န့ၣ် ပသ့ၣ်ညါလၢအပျဲၢ်အဘီၣ်တဂၤအံၤန့ၣ်န့ၣ်ဒီး အဝဲတူၢ်လိာ်ဒီးကွၢ်ထွဲက့ၤဝဲဒၣ် ယ့ၣ်ၡူးအမိၢ်လၢအဟံၣ်ပူၤဒၣ်ဝဲန့ၣ်လီၤ. တၢ်ကတိၤလွံၢ်ထံၣ်တထံၣ်လၢထူၣ်စုညါအလိၤန့ၣ်, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. လံာ်မးသဲအဆၢဒိၣ် 27 အဆၢဖိ 46 ဖဲအံၤန့ၣ်န့ၣ်ဒီး ပာ်ဖျါဝဲဒၣ်န့ၣ်လီၤ. ကစၢ်ခရံာ် အဝဲဟံးထီၣ်ကွံာ်ဝဲဒၣ်ပတၢ်ဒဲးဘး, ဟံးထီၣ်ကွံာ်ဝဲဒၣ်ပတၢ်ဒဲးဘးလၢထူၣ်စုညါအလိၤ, ဒီးဖဲလၢ 9 နၣ်ရံၣ်ဃၣ်ဃၣ်န့ၣ် ယ့ၣ်ၡူးကိးပသူထီၣ်လၢအကလုၢ်ဖးဒိၣ်ဒီးစံးဝဲဒၣ်, အ့လံ, အ့လံ, လမၤစပၤဃသနံ, ဒ်ပစံးတၢ်အသိး, ယကစၢ်ဧၢ, ယကစၢ်ဧၢ, ဘၣ်မနုၤနလဲၤသဒၣ်ယၤလဲၣ်. ပကစၢ်ခရံာ်အနီၢ်ကစၢ်ဒၣ်ဝဲ ဘၣ်တူၢ်တၢ်လၢထူၣ်စုညါအလိၤ, အိၣ်ဒီးတၢ်ကိးပသူထီၣ် ကတူၢ်ဘၣ်ဝဲဒၣ်ထဲလဲၣ်န့ၣ်န့ၣ်ဒီး ပဝဲနၤယၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ်ဒီး ပကဆိကမိၣ်ထီၣ်က့ၤန့ၣ်တက့ၢ်. ဒီးယဲၢ်ဘီတဘီန့ၣ်န့ၣ် တၢ်သူယသးလၢထံ, ကစၢ်ခရံာ်အသးကအူထဲလဲၣ် လၢထူၣ်စုညါအလိၤန့ၣ်န့ၣ်, ဖဲန့ၣ်န့ၣ်ဒီး ယ့ၣ်ၡူး, ကစၢ်ယ့ၣ်ၡူးန့ၣ်န့ၣ်ဒီး အဝဲတူၢ်တၢ်လၢပဂီၢ်န့ၣ်လီၤ. တၢ်လၢကဘၣ်မၤဝဲတဖၣ်န့ၣ် မၤဝဲလံ. ကစၢ်ယ့ၣ်ၡူးသ့ၣ်ညါလၢအဝဲမၤဝံၤတၢ်ခဲလၢာ်ဒီး ဒ်သိးတၢ်ကွဲးအသးလၢကလၢထီၣ်ပှဲၤထီၣ်ဒီး အစံးဝဲဒၣ်, တၢ်သူယသးလၢထံလီၤ. ဒီးဃုဘီတဘီန့ၣ်စံးဝဲဒၣ်ဒ်အံၤ, တၢ်လၢထီၣ်ပှဲၤထီၣ်လံ, တၢ်မၤနၢၤအပနီၣ်, ဖဲလံာ်ယိၤဟၣ်အဆၢဒိၣ် 19 အဆၢဖိ 40, အဝဲန့ၣ်န့ၣ်ပာ်ဖျါထီၣ်ဝဲဒၣ်, ယ့ၣ်ၡူးဒိးန့ၢ်ဝဲဒၣ်တၢ်စံၣ်အထံတဘျီဃီန့ၣ်စံးဝဲဒၣ်, တၢ်လၢထီၣ်ပှဲၤထီၣ်လံဒီး ဖျးလီၤအခိၣ်ဒီးဟ့ၣ်လီၤကွံာ်အသးန့ၣ်လီၤ. အန့ၣ်န့ၣ် ဖဲလံာ်ယိၤဟၣ်အဆၢဒိၣ် 19 အဆၢဖိ 30 န့ၣ်န့ၣ် မ့ၢ်ဝဲဒၣ်တၢ်မၤနၢၤအပနီၣ် ခီဖျိလၢကစၢ်ခရံာ်ဘၣ်တူၢ်တၢ်လၢထူၣ်စုညါအလိၤန့ၣ်လီၤ. ဒီးအတၢ်ကတိၤနွံဘီတဘီစံးဝဲဒၣ်, ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. ဖဲလံာ်လူၤကၣ်အဆၢဒိၣ် 23 အဆၢဖိ 46 ဒီးကစၢ်ယ့ၣ်ၡူးခရံာ်ကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, ပၢ်ဧၢ, အတၢ်ကတိၤလၢအစံးဝဲဒၣ်န့ၣ်, အဝဲကိးပသူထီၣ်လၢအကလုၢ်ဖးဒိၣ်တဘျီဃီန့ၣ်, အဝဲအသးဟးထီၣ်ကွံာ်ဝဲဒၣ်န့ၣ်လီၤ. ကိးဝဲဒၣ်ဒ်လဲၣ်, အအိၣ်ဒီးအတၢ်ကတိၤ, အဝဲန့ၣ်မ့ၢ်ဒၣ်တၢ်ထုကဖၣ်လီၤ. ပၢ်ဧၢ, ယဟ့ၣ်လီၤယသးလၢနစုပူၤလီၤ. အဝဲစံးတၢ်န့ၣ်ဝံၤဒီး အသးဟးထီၣ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီးပသ့ၣ်ညါလၢ ပကစၢ်ခရံာ်အတၢ်အဲၣ် လၢပဝဲ ဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်ဒီး မ့ၢ်တၢ်လၢအဒိၣ်ဝဲ, အဃိန့ၣ်န့ၣ် သုတမ့ၢ်လၢ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ်ဒီး ပစူၢ်က့ၤနာ်က့ၤတၢ်ယိယိဖိ, ဒီးအိၣ်မူဒ်န့ၣ်တဂ့ၤ. မ့မ့ၢ်တခီ ပကသ့ဆိကမိၣ်ထီၣ်က့ၤ ခရံာ်အတၢ်အဲၣ်, ခရံာ်အတၢ်တူၢ်တၢ် လၢပဝဲနၤယၤသ့ၣ်တဖၣ်အဂီၢ်န့ၣ်န့ၣ် ကီခဲဝဲကစီဒီလီၤ. အဃိန့ၣ်န့ၣ်ဒီး ဒ်ကစၢ်ခရံာ်တဲဘၣ်ယၤ, တၢ်လၢနတူၢ်တဖၣ်ယတူၢ်တ့ၢ်လံအသိးန့ၣ်ဒီး ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ်ဒီး ပတၢ်လဲၤခီဖျိန့ၣ်န့ၣ် မုၢ်မဆါတနံၤအံၤအိၣ်ဝဲဒၣ်အါမး, အိၣ်ဒီးအတၢ်ကီတၢ်ခဲ အတၢ်ကွၢ်ဆၢၣ်မဲာ်သ့ၣ်တဖၣ်, ပထံၣ်ဘၣ်တၢ်ဒုးတၢ်ယၤ, ပထံၣ်ဘၣ်တၢ်ဆူးတၢ်ဆါ, ပထံၣ်ဘၣ်တၢ်သံတၢ်ပှၢ်, တၢ်သ့ၣ်တဖၣ်အံၤန့ၣ် ပဘၣ်လဲၤခီဖျိလီၤ. ပတလဲၤခီဖျိမးတသ့န့ၣ်, ပလဲၤခီဖျိအီၤန့ၣ်န့ၣ်ဒီး ပဘၣ်သ့ၣ်ညါလၢ ပတအိၣ်ထဲတဂၤဘၣ်. ကစၢ်ယွၤအိၣ်ဒီးပှၤအဃိန့ၣ်န့ၣ်ဒီး ပတၢ်လဲၤခီဖျိခဲလၢာ်န့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ဒ်ကစၢ်ယွၤအကလုၢ်ကထါတ့ၢ်ဒၣ်, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. အဃိန့ၣ်န့ၣ်ဒီး ပဝဲနၤယၤဒ်ပမ့ၢ်ပှၤလၢစူၢ်က့ၤနာ်က့ၤတ့ၢ်လံခရံာ်အသိးန့ၣ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ထီဘိန့ၣ်န့ၣ်ဒီး အိၣ်ခိးဆိးသီဘါထုကဖၣ် ကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီး တချုးလၢဘၣ်လဲၤခီဖျိတူၢ်ဘၣ် တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤန့ၣ်ဒီး ဒ်လံာ်မးသဲအဆၢဒိၣ် 26 အဆၢဖိ 40, 41 ပာ်ဖျါဝဲဒၣ် ဆိးသီဒီးဘါထုကဖၣ်နီၤ, အခီပညီန့ၣ်န့ၣ်ဒီး အဝဲဘၣ်တူၢ်တၢ်န့ၣ်န့ၣ် ကီကီခဲခဲလၢအဂီၢ်လီၤ. အဃိဒီး တၢ်လၢယအဲၣ်ဒိးမၤလိတဟါညါအံၤ လၢအမ့ၢ်ဝဲဒၣ် ကစၢ်ခရံာ်အကစၢ်ဒၣ်ဝဲန့ၣ် ဘၣ်တူၢ်တၢ်န့ၣ်န့ၣ်ဒီး တချုးလၢဘၣ်လဲၤခီဖျိ တၢ်ပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤန့ၣ် မ့ၢ်ပှၤတဂၤလၢအဘါထုကဖၣ်စ့ၢ်ကီးန့ၣ်လီၤ. အဃိဒီး တၢ်ဂ့ၢ်လၢယအဲၣ်ဒိးမၤလိတဟါညါအံၤန့ၣ် ဆိးသီဒီးကွၢ်လၢ်, ဆိးသီဒီးကွၢ်လၢ်. ကစၢ်ယ့ၣ်ၡူးခရံာ်အကစၢ်ဒၣ်ဝဲန့ၣ်န့ၣ်ဒီး သရၣ်ဖးဒိၣ်စီၤပီလူး သဆၣ်ထီၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အခံ လၢကဆိးသီဒီးဘါထုကဖၣ်တၢ်အဂီၢ်လီၤ. ဖဲလံာ် 1 ကရံၣ်သူး အဆၢဒိၣ် 16 အဆၢဖိ 13, 14 န့ၣ်န့ၣ်တဲဒၣ်ဒ်အံၤ, ဆိးသီတက့ၢ်, အိၣ်စံာ်အိၣ်ကျၢၤလၢတၢ်နာ်အပူၤတက့ၢ်. မၤသုသးဒ်ပိာ်ခွါအသိးန့ၣ်တက့ၢ်. အိၣ်ဆူၣ်တက့ၢ်. ပကအိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤ, အိၣ်ဒီးတၢ်သူၣ်ဒူသးဒူ, ဂံၢ်ဆူၣ်ဘါဆူၣ်ဒီးမၤတၢ်ခဲလၢာ်လၢတၢ်အဲၣ်တၢ်ကွံအပူၤလီၤ. ဘၣ်ဃးဒီး အိၣ်ခိးဆိးသီဒီးကွၢ်လၢ်န့ၣ် ယအဲၣ်ဒိးမၤလိတၢ်ဂ့ၢ်အခီၣ်ထံးတဘီန့ၣ်န့ၣ်မ့ၢ်ဝဲဒၣ် ဆိးသီဒီးကွၢ်လၢ်ကစၢ်ခရံာ်အတၢ်ဟဲ, ဆိးသီဒီးကွၢ်လၢ်ကစၢ်ခရံာ်အတၢ်ဟဲ. ကစၢ်ယ့ၣ်ၡူးစံးတ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢအတၢ်ဟဲဒၣ်အမုၢ်နံၤန့ၣ် ကမၤအသးဒ်စီၤနိအၤအသိး, ဒ်မုၢ်နံၤမုၢ်နၤ လၢထံတချုးလုၢ်ဘၢတၢ်ဘၣ်န့ၣ်ဒီး ပှၤအီၣ်တၢ်အီတၢ်, ပှၤန့ၢ်ဖိန့ၢ်ဝၤ, ဒီးတဘျီဃီန့ၣ်တုၤလီၤလၢမုၢ်တနံၤလၢစီၤနိအၤ နုာ်လီၤလၢကဘီအပူၤဒီးတသ့ၣ်ညါဘၣ်တုၤလီၤလၢ ထံလုၢ်ဘၢတၢ်ဟဲစိာ်ထီၣ်ကွံာ်ဒီးတၢ်မၤအသးဒ်န့ၣ်အသိးလီၤ. ဖဲလံာ်မးသဲအဆၢဒိၣ် 24 အဆၢဖိ 36, 40 န့ၣ်စံးဒၣ်, ကစၢ်ယ့ၣ်ၡူးစံးဝဲဒၣ်, မၤသးဒ်န့ၣ်ဒီးဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲအနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. မးသဲအဆၢဒိၣ် 24 အဆၢဖိ 42 မ့ၢ်ပကစၢ်လၢအမူဝဲ လၢကဟဲခံဘျီတဘျီအဃိဒီး ပကွၢ်လၢ်အကျဲဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်ခိးဒီးဆိးသီစ့ၢ်ကီးန့ၣ်လီၤ. ပကဘၣ်အိၣ်ခိးဆိးသီန့ၣ်လီၤ. ခံထံၣ်တထံၣ်န့ၣ် ဆိးသီဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤ. ဆိးသီဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤ. ဖဲကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လဲၤဝဲဒၣ်ဆူက့ၤသစ့မနၤ တချုးလၢတၢ်ဖီၣ်န့ၢ်အီၤဘၣ်န့ၣ် အဝဲ လဲၤကိးဃုာ်ဒီးအပျဲၢ်အဘီၣ်သၢဂၤ လၢအအဲၣ်ဝဲလၢအမ့ၢ်ဝဲဒၣ်စီၤပ့းတရူး, စီၤယၤကိာ်ဒီးစီၤယိၤဟၣ် လၢကဘါထုကဖၣ်ဝဲစ့ၢ်ကီးန့ၣ်လီၤ. ကစၢ်ခရံာ်သးဘိအိၣ်ဒီးတၢ်သးအုး ဒီးအသးလီၤဘဲအဃိန့ၣ်န့ၣ်ဒီး တဲဘၣ်ဝဲဒၣ်ပှၤသၢဂၤ အပျဲၢ်အဘီၣ်သၢဂၤစ့ၢ်ကီးလၢ တၢ်သးအုးအိၣ်ဝးတရံးယၤတုၤယကသံတ့ၢ်လီၤ. အိၣ်ဖဲအံၤဒီးဆိးသီဒီးယၤတက့ၢ်. ဒီးအဝဲလဲၤဝဲဒၣ်လၢညါတစဲးဖိဒီး တီၤလီၤအစု ဒီးကျးလီၤအမဲာ်ဒီးဘါထုကဖၣ်တၢ်လီၤ. ဖဲလံာ်မးသဲ 26, 36, 39 န့ၣ်န့ၣ် ဖဲအဝဲဟဲက့ၤန့ၣ်န့ၣ်ဒီး ထံၣ်ဝဲလၢအပျဲၢ်အဘီၣ်တဖၣ်န့ၣ် မံသပ့ၤအဃိစံးဝဲဒၣ်, သုဆိးသီဒီးယၤတနၣ်ရံၣ်အိၣ်မးတကဲဘၣ်. ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး ဆိးသီဒီးဘါထုကဖၣ်တက့ၢ်. မးသဲအဆၢဒိၣ် 26 အဆၢဖိ 41 ဟ့ၣ်ဂံၢ်ဟ့ၣ်ဘါပှၤ ဒီးဒုးနၢ်ပၢၢ်စ့ၢ်ကီးပှၤလီၤ. အကတၢၢ်တဘီန့ၣ်တဲဒၣ်ဒ်အံၤ, ဆိးသီဒီးဘါထုကဖၣ်တထံၣ်ဃီတက့ၢ်. ပကစၢ်ခရံာ်မ့ၢ်ယွၤအဖိခွါ, ဘၣ်ဆၣ်သနာ်က့ဒီးဘါထုကဖၣ်တၢ်တထံၣ်ဃီန့ၣ်လီၤ. ဖဲလံာ်မးသဲ အဆၢဒိၣ် 26 အဆၢဖိ 42 န့ၣ်န့ၣ်ဒီး ဘါထုကဖၣ်တၢ်ဒီး အဝဲစံးဝဲဒၣ်, အဝဲလဲၤကဒီးဝဲဒၣ် 21 စု, ဒီးဘါထုကဖၣ်ဒီးတဲဒၣ်, ယပၢ်ဧၢ, တၢ်လၢလီခီအံၤ ယမ့ၢ်တအီဘၣ်ဒီး လဲၤပူၤယၤမ့ၢ်တသ့ဘၣ်ဒီး, မ်အဖဲဒၣ်နသးတက့ၢ်. ဖဲအဆၢဖိ 44 န့ၣ်တဲဒၣ်ဒ်အံၤ, ဘါထုကဖၣ်ကဒီး 31 စုဒီး ကတိၤကဒီးတၢ်ကတိၤဒ်လီၢ်လီၢ်စ့ၢ်ကီးန့ၣ်လီၤ. သရၣ်ဖးဒိၣ်စီၤပီလူး အဝဲသဆၣ်ထီၣ်ဝဲဒၣ်ပှၤကလီးစဲဖိသ့ၣ်တဖၣ်အခံ, ဒ်သိးအဝဲသ့ၣ်တဖၣ် မၤတၢ်ဘါထုကဖၣ်သပှၢ်ပှၢ်ဒီး ဆိးသီလၢအပူၤ, အိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်န့ၣ်, ဖဲလံာ်ကလီးစဲအဆၢဒိၣ် 4 အဆၢဖိ 2, ဒီးတၢ်ခဲလၢာ်အကတၢၢ်ဘူးထီၣ်လံ. မၤသးဒ်န့ၣ်ဒီးပာ်သုသးသပှၢ်ပှၢ်, ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. ဒီးလၢတၢ်ခဲလၢာ်အမဲာ်ညါ မ်တၢ်အဲၣ်တၢ်ကွံဒိၣ်မးအိၣ်လၢသုကျါတက့ၢ်. 1 ပ့းတရူးအဆၢဒိၣ် 4 အဆၢဖိ 7, 8 ကါန့ၣ်လီၤ. လၢခံကတၢၢ်န့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် အပျဲၢ်အဘီၣ်သ့ၣ်တဖၣ်န့ၣ် အလိၣ်အိၣ်ဝဲဒၣ်လၢပကဘၣ်အိၣ်ဒီးသးလၢအဆိးသီဒီးကွၢ်လၢ်ခရံာ်အကျဲသပှၢ်ပှၢ် တုၤလၢတၢ်လၢတၢ်ပှဲၤတစုန့ၣ်လီၤ. မ်ပှၤကထံၣ်ခရံာ်လၢပပူၤတက့ၢ်. ဆိးသီဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤ. ဆိးသီဒီးဘါထုကဖၣ်တထံၣ်ဃီတက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.